ကဲ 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 ဒီပုၢ်ဒီဝဲၢ် တနံၤညါအံၤ ဟဲလၢတလးမူစၢၤနီၤ, တနံၤညါအံၤ ဟဲပှ့ၤအဝဲဒၣ်ထိးမံၤညၣ်, ဟဲပှ့ၤထိးမံၤညၣ် ဟဲပှ့ၤန့ၢ်သိၣ်ဒူလၢတၢ်မဲာ်ညါနီၤ, အဝဲဒၣ်ပှၤဃ့ထီၣ်ယၤ, ပှၤဆဲကစၢ်သ့ၣ်ညါလိာ်သးဒီးယၤနီၤ, လူၺ်ကးလၢပံလၢ ပှၤဆဲကစၢ်, တၢ်ဃိသတးဒီး ယဟဲဃုအီၤလီၤ, จะมาอุดหนุนเขา ไม่ใช่อะไร, ဟဲပှ့ၤစၢၤအီၤ အထိးမံၤလၢလၢလီၤ, ထိးမံၤလၢလၢလီၤ, တနံၤညါပဟဲပှ့ၤအကံလိ 50, 50, အဝဲဒၣ်ဘၣ်စံးဘျုးစံးဖှိၣ်ပှၤလၢ အမၤစၢၤတၢ်တဂၤစ့ၢ်ကီး တဂၤတမ့ၢ်ဘၣ် ကဲတၢ်အိၣ်ဖှိၣ်တဖု, ခီတုၤလၢယမ့ၢ်ဟ့ၣ်လီၤလၢန့ၣ်မးဒီး ယကယၢၤထီၣ်လိာ်အမံၤအသၣ်ခဲကၢဘၣ်, အဝဲဒုးကွၢ်ဂုာ်ဒီပုၢ်ဒီဝဲၢ်နီၤ ဟဲလၢတလးမူစၢၤ ပှၤဆါတၢ်ဒီးတၢ်လၣ်တၢ်ဖံးတၢ်ညၣ်ရၤမးအိၣ်ဒီဒူၣ်, ဖဲပှ့ၤအဖၢမုၢ်လီၤ, တဘူၣ်န့ၣ် 5 ကံလိ တဘူၣ်န့ၣ် 5 ကံလိလၢန့ၣ်န့ၣ်, ကဲ ပကလဲၤကၠူၣ်န့ၢ်က့ၤထိးညၣ်လီၤ, ဖိခု ဖိခု, ဖိခုဆဲးလံ က့ၤကီး ပှၤကဘၣ်ဟ့ၣ်ပှၤလၢယံၤကဲဒံး, ထိးညၣ်ဟဲအိၣ်လၢတနီၤ, ဟဲကၠီလံ, လွံၢ်တဲ, တတဲ 5 ကံလိ, ကဘၣ်အိၣ်ဝဲဒၣ်တဲ 10 နီၤ, အတဲ 10 န့ၣ် ထီၣ်ဘးဝဲဒၣ် အကံလိ 50, မ့မ့ၢ်လၢတၢ်တခါန့ၣ် ဟ့ၣ်ကလီပှၤလီၤ, အဝဲကဲဝဲမိၢ်က့ၤတိၢ်လၢပှၤ ယိၤတဲဝဲဒၣ် ဖး မတၤဒ်လဲၣ်ကိးဖး, အလၢစကညါဖးဖံးဒီးဖးမတၤဒ်လဲၣ်, ကဲဝဲမိၢ်က့ၤတိၢ်လၢပှၤတိၢ်ဂၤဒၣ်ဝံၤလံ, ကဲတၢ်နၢမူနၢသးသ့ၣ်တဖၣ်, ပှၤဆဲကစၢ်ဟ့ၣ်ကလီလီၤ, ကဲကမး ပက ဆှံလီၤလၢ တၢ်ဂီၤဂီၤဒၢဖျၢၣ်ပူၤ 50, တခါအံၤ လွံၢ်တဲအကံလိ 20 လံ, အိၣ်တ့ၢ်ဒီးအကံလိ 30 ဒံး, လၢပာ်ခီသၢခု န့ၢ်ပာ်ကြီဧါ. လၢာ်လံမ့ၢ်ယၤ, ကဲ ပာ်လီၤကအိၣ်ဝဲဒၣ်တဲ 10, ကန့ၣ်လီၤ ကန့ၣ်လီၤ ဆီလီၤ ကန့ၣ်လီၤ, ယကဲဒ်ပှၤဟ့ၣ်ပှၤ free လီၤ, ယကဲန့ၣ် free, မၤသ့ၣ်ဖး မၤဘၣ်လီၤ, ခဲကမး ခဲကမး, ခွံလီၤဆိထိးမံၤညၣ်လၢတၢ်ပူၤခဲလၢာ်မး, ကဘၣ်အိၣ်တဲ 10 ကဲယဲၢ် ဃု, နွံ, ဃိး, ခွံ, ကံလိ 50 ပှဲၤလံ, ကဲ ဃု ဖီၣ်လၢတၢ်ဖိကၠီတဲ, ဖီၣ်ပာ်, ဖီၣ်ပာ်နီၤ, အိၣ်ထီၣ် အိၣ်ထီၣ်, လီၤကၠီကဆှၢထီၣ်န့ၣ်နၤ နဘၣ်အိးထီၣ်ဃာ်ကန့ၣ်န့ၣ်လီၤခု. ကလီၤ, ကြီ ဆိကမိၣ်သးကြီ, ဝါ, သုတအဲၣ်ကျၢၤသးဘၣ်န့ၣ် မၤလၢအဒ့ခံပၤ, မၤဝဲလၢအစံၣ်ပၤ, ကြီတကဲဘၣ်နီၤ, မၤထုးဘၣ် ဘၣ်ဆူလီၤတယံၤကဲ, ဘၣ်ကြီတယံၤကဲခဲလၢာ်ယဲနီၤ, တလၢာ်လီၤ. အဝဲ အီၣ်မံၤသ့ၣ်တဖၣ်အံၤ ကလဲၤကဒီးလၢသုးက့ဃုတၢ်မဲာ်ညါ, အဝဲဒၣ်လၢ သုးခိၣ်ဒးဘီ သုးခိၣ်အဲၣ်ဆၢထူသ့ၣ်တဖၣ်အိၣ်ကဒီး ကဲ ယကဲဆူလီၤဒီကျီၢ်န့ၣ် အကျီမ့ၢ်ယၤနတဲ, မ့ၢ်ကျီနဆူလီၤဟီဒီကျီၢ်, သ့ၣ်ညါ ဆီဆီ, မ့ၢ်ဘၣ်, အဆဲးဝဲဒၣ် ခဲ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  ယန့ၣ်န့ၣ် တယၤ, လူလီၤဃီဒီလိၣ်န့ၣ်, မၤဒီလိၣ်န့ၣ်, အဝဲန့ၣ်လဲၤတုၤလၢ လၢန့ၣ်တဘၣ်တလီၤကလဲဘၣ်, မ့ၢ်ပတုာ်တစှၤလိၣ်န့ၣ် ပၢ်ကၠီနီၤ ဖဲကၢၤမး ကဒိဒီးတပျၢ်ဒီး ကဲ အဝဲအံၤ ပလဲၤပှ့ၤ ထီၣ်ညၣ်ဝံၤလံ, ပှ့ၤထီၣ်မံၤညၣ်အ့ၣ်အ့ၣ်တၢ်ပူၤ, လဲၤပှ့ၤထီၣ်မံၤညၣ်ဝံၤလံ ဝံၤဘျီန့ၣ်ဒီး ပကလဲၤကဒါက့ၤလၢ ကီၢ်ဆၢ, ပကလဲၤလၢကီၢ်ဆၢ, ယတၢ်လီၢ်တၢ်ကျဲဘၣ်, ပကလဲၤဟ့ၣ်လီၤ အဝဲဒၣ်ပတိၢ်ဒိလၢတၢ်မဲာ်ညါသ့ၣ်တဖၣ် လိၣ်ဘၣ်တၢ်အီၣ်တၢ်အီ လၢညါတဝီန့ၣ် မၤစၢၤအီၤ အဝဲဒၣ် တၢ်အီၣ်တၢ်အီလၢဂုၤဂၤသ့ၣ်တဖၣ် ဒ်ဃ့ညၣ်ဃ့ညၣ်ဒၢသိမဒုးတၢ်, တဝီညါအံၤမၤကဒီးလၢ အဝဲထီၣ်မံၤညၣ်, မ့မ့ၢ်လၢထီၣ်အညၣ်လၢ ယိယိန့ၣ် ပှၤအပှ့ၤဒိၣ်မး တကံလိခံပီဘျဲၣ်ညါ, ခံပီ ဘၣ်ယၤနွံဆံဃိးဆံညါ ပှၤအပှ့ၤဒိၣ်တကွၢ်လီၤခဲခါအံၤ, အဃိသတးဟဲပှ့ၤဒၣ်လၢထီၣ်မံၤလၢ အဝဲမူစၢဆါဝဲဒၣ်ယၤပှ့ၤဘၣ်က့ၤ, တကံလိတပီယဲၢ်ဆံ, အဃိသတးဒီးန့ၢ်ဝဲဒၣ်အါယဲၢ်ဖိ ပှ့ၤန့ၢ် အကံလိယဲၢ်ဆံ, အဝဲအံၤ လဲၤမ့ၢ်တအုမး ပက ဟဲပဟ့ၣ်လီၤပှၤလၢအဖီကသူဟီၣ်ဘီၣ်အခါန့ၣ်ဒီး ပကဒိတၢ်မူတဘျီကဒီးနီၤ, အံၤဘၣ်ယၤတၢ်တကုာ်အံၤ ကဲ ကဲ နံၤလၢအဂ့ၤ တမူတကိးသ့ၣ်တဖၣ် တဲမၤသီၣ်တၢ်တဂ့ၤ ဆီတဘ့ၣ်ကိးထီၣ်ကဒီး, ကဲ အဝဲတနံၤညါအံၤနီၤ ဟဲထံၣ်လီၤကဒီးသးဒီးပ အဝဲဒၣ်ယိၤတဲဝဲဒၣ်မဲၢ်ခရူ ပှၤလၢအဟ့ၣ်လီၤသးလၢတၢ်လီၢ်ခံသ့ၣ်တဖၣ်နီၤ လၢတၢ်ဖီအီၣ်တ့ၤအီၣ်တကပၤ နီၤ တနံၤညါခီန့ၣ်ဒီး ဟဲကွၢ်ဆိလၢတၢ်တဖျၢၣ်အပူၤအံၤ ပဟဲကၠီၤဒီးထီၣ်မံၤညၣ်နီၤ တဘိၣ်န့ၣ် ယဲၢ်ကံလိနီၤ ခဲလၢာ်န့ၣ်အဘိၣ်တဆံ ခဲလၢာ်န့ၣ်ဒီးအကံလိယဲၢ်ဆံ, အကံလိယဲၢ်ဆံန့ၣ် ပှၤလၢအမၤစၢၤပှၤထီၣ်ညၣ်ပှ့ၤတဘျီညါအံၤန့ၣ်နီၤ ကဲဝဲဒၣ်တၢ်အိၣ်ဖှိၣ်တဖု နီၤ ပကိးဝဲဒၣ်အမံၤလၢ Southern Perth Karen SDA တၢ်အိၣ်ဖှိၣ်နီၤ အိၣ်ဝဲဒၣ်လၢကီၢ်အီစထြ့လယါ နီၤ အဝဲဒၣ်မၤစၢၤဝဲဒၣ်ထီၣ်ညၣ်အကံလိယဲၢ်ဆံန့ၣ် လီၤလၢဝဲဒၣ်က့နွံမၢဒီးယဲၢ်ပီၢ် နီၤ တကံလိန့ၣ် တပီၢ်ယဲၢ်ဆံ အဃိသတးဒီးန့ၣ်နီၤ ပစံးဘျုးစံးဖှိၣ်ဘၣ် အသုဝဲသ့ၣ်တဖၣ်ဒိၣ်မးနီၤ အစ့အိၣ်တ့ၢ်လၢယအိၣ်ခံကလးန့ၣ်ဒီး တနံၤညါအံၤလဲၤကဒီးဝဲဒၣ်နွံမၢယဲၢ်ပီၢ် အဃိဒီးအစ့န့ၣ်အိၣ်တ့ၢ်က့ၤဝဲဒၣ်တကလးခံမၢယဲၢ်ပီၢ်ဒံး ယဆိကမိၣ်ဒၣ်တၢ်လိၣ်တၢ်ဆှါခါဆူညါဒီး ဘၣ်ဒီးယကဘၣ်ခွဲးဃုာ်အသုဝဲသ့ၣ်တဖၣ်ဒံးနီၤ လၢစ့ လၢအအိၣ်တ့ၢ်က့ၤသ့ၣ်တဖၣ်အံၤအဃိသတးဒီးနီၤ တၢ်တဘျီညါအံၤန့ၣ်ဒီး ပစံးဘျုးစံးဖှိၣ်ဘၣ်အသုဝဲသ့ၣ်တဖၣ်ဒိၣ်မးန့ၣ်လီၤ. ထီၣ်မံၤညၣ်လၢပပှ့ၤသ့ၣ်တဖၣ်အံၤန့ၣ်ဒီး ပကဟ့ၣ်လီၤဝဲဒၣ် ပသိၣ်ဒူလၢအိၣ်လၢတၢ်မဲာ်ညါသ့ၣ်တဖၣ် ဒ်သိးဒီးကအီၣ်ဘၣ်ဝဲဒၣ်အဂီၢ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်တနံၤညါပအိၣ်ဒီးဒီး ပှၤဖီအီၣ်တၢ်ဖိ တနံၤညါအံၤန့ၣ် ယဆိကမိၣ်ဒၣ်လၢအဝဲဒၣ်ကဘၣ်တူၢ်လိာ် ကဘၣ်ဟံးက့ၤဝဲဒၣ် ထီၣ်ညၣ်တခါအံၤကဒီးန့ၣ်လီၤ. အဃိသတးဒီးဒ်ညီနုၢ်အသိး အဝဲဒၣ်ကဘၣ်ကတိၤပာ်ဖျါ ဝဲဒၣ်တၢ်တစဲးဖိန့ၣ်လီၤ. မ့ၢ်နီၤ သးခုစံးဘျုးဘၣ် မုၢ်သးတံၢ်နီၤ ကၠီလၢအမၤစၢၤပှၤဘၣ်ဃးဒီး ထီၣ်ဖံးထီၣ်ညၣ်လၢသိၣ်ဒူဂီၢ်တဘျီညါအံၤ သးခုစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. မ့ၢ်လၢ ပလိၣ်ဘၣ်တၢ်မၤစၢၤန့ၣ် ပလိၣ်ဘၣ်လၢသိၣ်ဒူသ့ၣ်တဖၣ်အဂီၢ်န့ၣ် လိၣ်ဘၣ် တၢ်အီၣ်တၢ်အီန့ၣ် ရ့ဒိၣ်ကတၢၢ်လီၤ. မ့ၢ်ဘၣ်တဲတၢ်ပဘၣ်အီၣ်တမ့ၢ်ထဲတလးဘၣ် ဒီနံၣ်သ့ၣ်ပတဲသ့လီၤမး. အဃိသတးန့ၣ် အရ့ဒိၣ်မးမး တၢ်အီၣ်တၢ်အီအဂီၢ်န့ၣ် အဃိသတးလၢသုမၤစၢၤပှၤတဘျီညါစ့ၢ်ကီးဒီး ပသးခုဒိၣ်မးဒီးပစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. မ့ၢ် အဝဲန့ၣ်မ့ၢ်ဒၣ်ပှၤဖီအီၣ်တၢ်တၢ်ပာ်ဖျါနီၤ လၢန့ၣ်ဒၣ်တဲတၢ်စဲးဖိယၤ တၢ်ဘျုးတၢ်ဖှိၣ်မးလၢဟဲဟ့ၣ်လီၤ ပှၤတၢ်အီၣ်တၢ်အီမး တၢ်ဘျုးဒိၣ်မးလီၤ. ယွၤဆိၣ်ဂ့ၤကိးဂၤဒဲး အဝဲန့ၣ်မ့ၢ်ဝဲဒၣ်ပှၤ မဲၢ်ခူ ပှၤလၢဟ့ၣ်လီၤသးလၢတလီၤဘှံးလီၤတီၤဘၣ်သ့ၣ်တဖၣ် အိၣ်လၢတၢ်လီၢ်ခံ လၢပှၤဖီအီၣ်တ့ၤအီၣ်တၢ် ဘၣ်အံးထွဲကွၢ်ထွဲဝဲဒၣ်ပသိၣ်ဒူ လၢတၢ်မဲာ်ညါသ့ၣ်တဖၣ်အဂီၢ်န့ၣ်လီၤ. အသုဝဲသ့ၣ်တဖၣ်ဒီးကတိၤတၢ်ဒုး တအဲၣ်ဘျ့တအဲၣ်သ့အါဘၣ် ဘၣ်ဆၣ်နီၤဒီး မ့ၢ်ပှၤလၢဖီအီၣ်တၢ်သ့ကိးနီၢ်ဂၤဒဲးလီၤ. ဟ့ၣ်လီၤသးလီၤ. အဃိသတးဒီးန့ၣ်ဒီး ဒ်သိးဒီးပတဲတ့ၢ်လံလၢညါ အပူၤကွံာ်သိးလီၤ. တၢ်အီၣ်တၢ်အီမ့ၢ်တဘၣ်ဂီၢ်မ့ၢ်တဖီၣ်ဒွံဘၣ်န့ၣ်ဒီး အသုဝဲသ့ၣ်တဖၣ်ဘၣ် ထီၣ်ဃူထီၣ်ဖိးလီၤသး ဒ်သိးဒီး သိၣ်ဒူသ့ၣ်တဖၣ်ကအီၣ်ဘၣ်အီဘၣ်အဂီၢ်န့ၣ်လီၤ. အဝဲတဝီညါအံၤန့ၣ်ဒီး ပဟ့ၣ်လီၤ လၢထီၣ်မံၤညၣ်နီၤ လၢအပူၤကွံာ်န့ၣ် ပဟ့ၣ်လီၤလၢတၢ်ဒိးတၢ်လၣ်အိၣ်က့ၤနီၤ လၢညၣ်ဒၢ နီၤ လၢသိပသၢဂီၤပသၢဝါသ့ၣ်တဖၣ်အိၣ်က့ၤ အဃိဒီးတဝီညါအံၤန့ၣ်ဒီး တၢ်လိၣ်အဖီခိၣ်န့ၣ်ဒီး ပပှ့ၤန့ၢ်ကီးလၢထီၣ်မံၤညၣ်နီၤ အဝဲဒၣ် နီၢ်ကီၢ်ပသုးလၢအလိၣ်ဘၣ်ဝဲဒၣ်န့ၣ် ကအိၣ်ခံဖုသၢဖုညါလီၤကဘၣ်ယၤ ခံဖုသၢဖုန့ၣ်ဒီး တဖုန့ၣ် ကအီၣ်ဘၣ်ဝဲဒၣ် အကံလိ တဆံယၤတဆံဘျဲၣ်နီၤ အဃိသတးဒီး နီၢ်ကီၢ်န့ၣ် တဖုအကံလိတဆံဘျဲၣ်န့ၣ်ဒုး အတယၢဘၣ်မ့ၢ်တဲလိာ်တၢ်ပှၤသုးဖိအနီၣ်ဂံၢ်အိၣ်ဖးအါညါ ဘၣ်ဆၣ်သနာ်က့ဒီးန့ၣ်ဒီး န့ၢ်ထဲဒီးမ့ၢ်တဲလိာ်ပသးခုလံ ပစံးဘျုးဘၣ်သု ဖးဒိၣ်ညါလံ လၢသုတၢ်မၤစၢၤန့ၣ်လီၤ. အဝဲအံၤမ့ၢ်ဝဲဒၣ် Southern Perth Karen SDA တၢ်အိၣ်ဖှိၣ်ကီၢ်အီစထြ့လယါအတၢ်မၤစၢၤန့ၣ်လီၤ. စံးဘျုးစံးဖှိၣ်ဘၣ်သု ခါဆူညါန့ၣ်ဒီး ပဆၢမုၢ်လၢ်လၢသုကမၤစၢၤပှၤဒ် တၢ်ကတိၤလၢအိၣ်လီၤတဲာ်အိၣ်မံၤမံၤဒံးဧါ ဒ်သိးပထံၣ်လၢအမၤစၢၤဝဲဒီးဘၣ်ပသးမုာ်ဒိၣ်မး, ဘၣ်မ့ၢ်ပလိၣ်ဘၣ်လၢခံလၢ်န့ၣ် လၢယဝဲကမၤစၢၤပှၤ အခီပညီ ပာ်ဖျါဝဲဒၣ်လၢခါဆူညါ ပဆၢမုၢ်လၢ်လၢကမၤစၢၤပှၤဒ်န့ၣ်လီၤ. အိၣ်ခ့ တၢ်ဂီၤမူတကုာ်ညါအံၤဒီး ပကမၤကတၢၢ်က့ၤညီထဲထဲအံၤလီၤ. တၢ်ဘျုးလီၤ.